ဘၣ်သၢ, ယီတစွါ, ကျိ, ဟဲတၢ်ယွၤဆူသုးခိၣ်ဒိၣ်စိ စီၤပီလးဝ့, ဟဲဆၢ, ကျိ, ဝီကဒါ, ကျိ, ဝီစ့, ဃၣ်. ဟါ, ဃၣ်. ဒဝဲသးဖိကျၢၤဖိ မ့ၢ်ဟံၣ်ဖိဃီဖိ လၢယတၢ်ခွဲးတၢ်ယာ်လၢ ယဘၣ်ကတိၤဖျါထီၣ်ဝဲဒၣ် ဒဝဲသးဖိကျၢၤ စီၤဖိလးဝ့အဂ့ၢ်အကျိၤန့ၣ်လီၤ. တဘျီညါအံၤ ညါပှၢ်ထီၣ်လံ သးတမးက့ၤဆီဘၣ်. မ့ၢ်လၢညါအိၣ် 20 30 အခါန့ၣ် သးမး, သးမးစံးတၢ်န့ၣ်ဒ်လဲၣ်, ဖဲပမၤတၢ်ဒုးတၢ်ယၤလၢညါပအိၣ်, သုးဖိသ့ၣ်ဖိမ့ၢ်သံ ပှၤဘၣ်လဲၤဆှၢဝဲထၢၣ်အီၤမီၢ်, ပှၤမ့ၢ်သံ ပှၤလဲၤဆှၢဝဲထၢၣ်အီၤမီၢ်, ဖဲန့ၣ်ယမၤသကိးတၢ်အိၣ်ခံဂၤ, သုးခိၣ်ဘိၣ်သ့ၣ်ဒီးယၤ, အဝဲတဲမ့ၢ်တၢ်ခါဒီးယမၤတန့ၢ်ဘၣ် ကဘၣ်မ့ၢ်နၤလီၤ. ဒီးအါတက့ၢ်အါကိးယၤယလဲၤ, ပလဲၤန့ၣ် ပထံၣ်ဒီးပှၤဖိပှၤလံၤန့ၣ် ပှၤဟီၣ်ပှဲၤဒီး ပှၤဖီၣ်ပှၤစုပှၤတရူးတရီၣ်ဘၣ်, ပသးတဘၣ်တၢ်နီတမံၤဘၣ်. မ့ၢ်တဘျီညါန့ၣ် သးပှၢ်ထီၣ်တကဲး, သးပျၢ်လီၤတကဲးလၢ တၢ်တံတၢ်ကတိၤဒ်န့ၣ် ဘၣ်ယိၣ်အဖိလၢပဟီၣ်, သးတမးက့ၤထီၣ်လၢၤဘၣ်. နာ်က့ဒ်လဲၣ်ဂ့ၤဒီး ယကတဲ ဖဲတၢ်သ့ဝဲဒၣ်န့ၣ်လီၤ. ပကတဲဆိကတၢၢ်လၢ အထူအထံး ဝဲသးခိၣ်ကျၢၢ်စီၤဖိလးဝ့ အဝဲအိၣ်ဖျဲၣ်ထီၣ်ဝဲဒၣ်လၢ ပာ်ဟဲသဝီ ပာ်ဟဲကိးဒူၣ် ဘူၣ်သိၣ်ကီၢ်ဆၣ်မုၢ်တြီၢ်ကီၢ်ရ့ၣ် ဖဲ 1907 1953, အပၢ်မံၤစီၤရွှ့ၣ်ကၠီၣ်, အမိၢ်မံၤနီၢ်တၢ်ကျု, အပၢ်န့ၣ် အဝဲတၢ်ဖံးတၢ်မၤန့ၣ် ဖဲန့ၣ်အခါန့ၣ် မၤဝဲကီၢ်ဆၣ်ဂီၤသးခိၣ် ဒီးအိၣ်ဘှံး, ဒ်မ့ၢ်ဒ်သိးပတဲခါန့ၣ် မ့ၢ်ဒၣ်သုးဒ့ခိၣ် ဂီၤသးသုးဒ့ခိၣ်န့ၣ်လီၤ. ဒီပုၢ်ဝဲၢ်ယဲၢ်ဂၤ, အခွါခံဂၤ, အမုၣ်သၢဂၤ, အဝဲမ့ၢ်ပှၤသၢဂၤတဂၤနီၤ. ဒိၣ်ထီၣ်မၤလိတၢ်ဖဲပာ်ဟဲ, တဆိကမိၣ် ကဖျိထီၣ်တီဖုၣ်ကၠိဖဲန့ၣ်, ဝံၤ လဲၤလီၤဆူဆီၣ်ပှဲၤဒၢးကၠိ, ဒီးကဖျိထီၣ်တီဖုၣ်သးကၠိဖဲန့ၣ်, ဝံၤ အဝဲလဲၤလီၤဆူဖးဘိၣ်မၤလိတၢ်, တုၤလၢ 1975 တဲာ်လွံၢ်တဲာ်န့ၣ်ဒီး အဝဲဘၣ်ဟးထီၣ်ကၠိ, အဃိန့ၣ်တၢ်အိၣ်ဒိၣ်ဒီတကတီၢ်ညါ, အဝဲဒိၣ်ဒီတကတီၢ်ဘၣ်ထွဲလိာ်သး, မၤသကိးတၢ်တယၤလီၤမး မ့ၢ်ဘၣ်တဲ, စးထီၣ်လၢပနီၢ်ဆံးလံပလိာ်ကွဲး, နပဘၣ်သကိးကၠိ ပဟးထီၣ်, ဒီးအဝဲဟးထီၣ်, အဟးထီၣ်ကၠိန့ၣ် ယဆိကမိၣ်ကမ့ၢ်ဝဲဘၣ်ဖဲ 1975, ဒီး ဖဲ 1979 န့ၣ် အဝဲဖျီသးဒီး ပတဲလၢသးပှၢ်ဒံးဘၣ်, ဒီပုၢ်ဝဲၢ်မုၣ်နီၢ်ဝံမူ လၢဖဲအံၤလၢပကိးလၢ ဖံဖိမံန့ၣ်လီၤ. အဝဲဖျီသးဖဲ 1979 လါအီးကထိဘၢၣ် 13 သီ, ဒီးထီၣ်ဖိဝဲဒၣ်နွံဂၤ, အခွါသၢဂၤ, အမုၣ်လွံၢ်ဂၤ, ခဲ ခဲန့ၣ်အိၣ်ဒံးကိးဂၤလီၤ. နာ်က့တၢ်ထီၣ်ပှၤလၢာ်လံ, တၢ်ပတီၢ်န့ၣ်မုာ်ဒ်န့ၣ်လီၤ. ဒီးအဝဲဒၣ်တၢ်ဖံးတၢ်မၤတခီန့ၣ် မၤတၢ်လၢထံကီၢ်ပှၤကလုာ်အဂီၢ်, ဖဲဟးထီၣ်ကၠိဝံသီသီဒီးဖျီသးဝံၤန့ၣ်, အဝဲဒၣ် ဖဲန့ၣ်ဒုးတနုာ်လီၤတၢ်ဖံးတၢ်မၤဒံးဘၣ်. ယဆိကမိၣ် ကမ့ၢ်လွံၢ်နံၣ်ယဲၢ်နံၣ်ဖဲန့ၣ်ဒီး အဝဲဒၣ်နုာ်လီၤမၤဝဲဒၣ်ပာ်ဟဲဘိလိာ်ဝဲသးခိၣ်န့ၣ်လီၤ. ဒီးအဝဲတဲလီၤတၢ်အိၣ်မူန့ၣ် နးက့ၤ, ဖဲတီၢ်ပှၢ်သီခါန့ၣ် အီၣ်ဘူအီၣ်ဟုတလၢဘၣ်. အဝဲဟဲတဲယၤတဘျီတဲသးအီၣ်ဘူတလၢဘၣ်. ဒီးဖဲန့ၣ်န့ၣ် ပှၤဟဲ, ဖဲန့ၣ်န့ၣ် ပှၤထုးဝဲဒၣ်ဖံဒု, ဒီးကိးဝဲဒၣ်လၢဘုနၣ်တဆံ ကလဲလီၤဝဲန့ၣ်, ဒီးသးလဲၤဃ့ခီလဲၤပှၤထုးဖံဒုန့ၣ် သးဘုနၣ်တဆံ, သးမ့ၢ်ပှၤဒီးတၢ်ကွၢ်သးတမုာ်ဘၣ်, သးအ့ၣ်န့ၢ်သး တၢ်အီၣ်ဘူလိာ်ဒံးဘၣ်လဲၤခီလဲၤထုးမး, အတၢ်ဘံၣ်ဆံဘံၣ်လၤသး တတဲသးဒူဒူအီၤမး, နာ်က့န့ၣ် အဝဲမၤဝဲဒၣ်ကန့ၣ်ဒီး အဝဲတဲယၤ တၢ်လၢထုးန့ၣ် နဟံးခီလီၤန့ၣ် နတအီၣ်ဘၣ်ယဘၣ် နဘၣ်ပှ့ၤအီၤ နဘၣ်လဲလီၤတခါခါမး, ဒီးယသ့ၣ်ညါဘၣ်လၢအတဲဂ့ၤအီၤန့ၣ် ဖဲတၢ်တနံၣ်ခံနံၣ်န့ၣ် အဝဲအီၣ်ဘူအီၣ်ဟုတလၢဘၣ်, ဟးလူအီၣ်တၢ်လၢပှၤဖိခးတၢ်ဃီညၣ်ခီလၢအီၤဒီးဘု, တၢ်ဃီညၣ်တပီၢ်ဘုနၣ် တၢ်ဃီညၣ်ပီၢ်ဘုနၣ်, ဖဲန့ၣ်အမံၤဖိသၣ်ဖိဒီးလၢအထုးအံၤန့ၣ် ဂ့ၤဝဲဝါဝဲ လူၤတၢ်ဆူၣ်မၤအီၣ်တၢ်န့ၣ် ပှၤန့ၣ်ဝးတနၢ်ဟးလူၤအီၣ်တၢ်, ဒီးလၢခံန့ၣ် ပှၤမီၢ်ခိၣ်တဂၤတၢ်ဟဲ, ဟဲသံကွၢ်သး, သးဂ့ၢ်သးကျီၢ်တဒု မၢသးဟ့ၣ်အီၤထုးခံဒုသး, ဘျီဖဲန့ၣ်သးတဲအီၤ, နကျီၢ်ခံဒုသးထုးဒုန့ၣ် သးတခီလဲဘၣ်လဲၣ်, ဖဲန့ၣ်သးမံပှၢ်န့ၣ် တၢ်တဲပၢၢ်ညီဒီးဖးဟးဂီၤညါ, မ့မ့ၢ်သးဝဲဒၣ်သးခီလဲဒီး ကျီၢ်တဒုဒီးထုးခံဒုဒီး, အဃိန့ၣ် ယထံၣ်လၢအဝဲန့ၣ်မ့ၢ်ပှၤလၢ အအဲၣ်ထွံၣ် ဟးလူၤအီၣ်တၢ်မုာ် ဟးလၢပှၢ်ပူၤ မၤတၢ်ဒီးမၤဝဲသးခိၣ်တၢ်မၤ, ဒီးလၢခံန့ၣ် တဆီတဆီန့ၣ်လၢဒ်ယမ့ၢ် ယဖဲန့ၣ်ခါန့ၣ် ယအိၣ်ယဲဒၣ်လၢသူရ့ၣ်နီၤ, သူရ့ၣ်ဒီး ယမၤတၢ်န့ၣ်ဘၣ်ဃးလၢဝဲဒၣ်, ဒီးယထံၣ်လၢတၢ်လိၣ်အဖီခိၣ်န့ၣ် တဘျီန့ၣ် အဝဲဟးလၢခိၣ်နံၤခိၣ်ဒီး ယကိးတဲအီၤ နကဘၣ်ဟဲက့ၤမၤသကိးတၢ်ဒီးယၤလၢသူရ့ၣ်, ဒီးအဝဲဒၣ်အၢၣ်လီၤယၤ မုာ်မုာ်တမုာ်မုာ်, နာ်က့န့ၣ် ယတဲအီၤလၢနဘၣ်မၤလီၤ, ဖဲန့ၣ်ယက့ၤတၢၣ်ပီၣ်လၢသူရ့ၣ်ခိၣ်သုးခိၣ်မီၢ်ဝါ, တဲဝဲဂ့ၤဝဲလၢ ဒီးပမ့ၢ်ဘၣ်ကွၢ်လၢတၢ်ထီၣ်ဖိန့ၣ်မး အဝဲဒီးဖုမီၢ်ဝါန့ၣ်လၢတမ့ၢ်ပှၤယံၤကၢဘၣ်, အဃိန့ၣ်ဒီးတူၢ်လိာ်ဝဲဒီးပကွၢ်ထီၣ်ဂၤလၢသူရ့ၣ်ဖဲ 3 သီ 6 လါ 89 န့ၣ် အဝဲနုာ်ဝဲဒၣ်လၢပသူရ့ၣ်ပူၤန့ၣ်လီၤ. တၢ်မၤအဃိန့ၣ်ဒီး ပှၤဟ့ၣ်အီၤမူဒါလၢဝဲၤလီၢ်ခိၣ်, အဝဲဖီၣ်ထီၣ်ဝဲဒၣ် ဝဲၤလီၢ်ခိၣ်တၢ်ဖံးတၢ်မၤ ဒီးအါန့ၢ်န့ၣ် ပကွၢ်လၢဖဲန့ၣ်အခါန့ၣ် ပအိၣ်လၢထံဆၢကီၢ်ဆၢ, တၢ်လိၣ်လၢကဘၣ်ရ့ဒီးပှၤကီၢ်ကၠီၣ်တဲၣ်ဖိ လၢကဘၣ်ဆှၢတၢ်လဲတၢ်ဖဲန့ၣ်တကးဒံးဘၣ်န့ၣ် ပှၤတနံၤတဘျီဟဲတၢ်လဲတၢ်က့ၤအဖီခိၣ်န့ၣ် ဖုဘီလၢဖဲန့ၣ် အဝဲဃုထၢထီၣ်လၢကီၢ်ဆၢမ့ၢ်ဒံး လၢကဘၣ်ကွၢ်ဆၢလၢထံဆၢကီၢ်ဆၢလီၤ. ဒီးဖဲန့ၣ်ပသ့ၣ်ညါဘၣ်လၢအမူဒါအါကမး လၢဘၣ်ဖံးဘၣ်မၤတၢ်လၢထံဆၢကီၢ်ဆၢန့ၣ် ပှၤတမံၤတဘျီ ယိၤသုးတၢ်မ့ၢ်တမံၤမံၤန့ၣ် ဖါတံၢ်ဖိမံၤန့ၣ်ဝံၤခဲလၢာ်လီၤ. ဒီးအဝဲန့ၣ်ကဘၣ်ကျဲၤတၢ်လၢတၢ်ဘၢၣ်စၢၤန့ၣ် ဖးကီၢ်ဖးကဲညါတဘျီဘျီန့ၣ် ယသ့ၣ်ညါတလဲပိာ်ခံဘျီ အဝဲတဲ ခဲမုၢ်နၤန့ၣ် ပကဘၣ်ဆှၢထီၣ်ကီၤလၤဝါလီၤ. ယိၤတဒူၣ်အံၤဖဲန့ၣ် ဟးအိၣ်ဖဲမ့ၢ်ယဲၢ်န့ၣ် အပှၤတဒူၣ်န့ၣ် မုၢ်နၤဟးဒီးအတဖီတၢ်ဘၣ် နာ်က့အလ့ဒၣ် အစပီလဲအိၣ်ခံဖျၢၣ် ပမ့ၢ်ဟဲက့ၤထီၣ်ဒုးကလ့လီၤပှၤလၢစပီလဲလီၤ ဘၣ်မၤဒ်လဲၣ်. အဝဲတဲကူၣ်ဘၣ်ဒဲး ဘျီအဝဲလဲၤလၢယိၤဖိတဂၤအိၣ်တဲ တဟါညါအံၤသးကလဲၤဟးလ့ခးအီၤလီၤမး နာ်က့ဒီးတၢ်ဂံၢ်စၢ်ဘါစၢ်လၢ စပီလဲတအိၣ်ဘၣ်အဃိန့ၣ် နတၢ်မ့ၢ်အိၣ် အဝဲန့ၣ်ဟ့ၣ်လိာ်ဘၣ်ယၤ ယကဟးလ့တနၤ ဒီးမ့ၢ်န့ၢ်အီၣ်တၢ်မံၤမံၤ ယကဟဲက့ၤဒိးနီၤမး ဒီးယိၤဝဲဒၣ်ဝဲအဲၣ်တၢ်ဖံးတၢ်ညၣ်ဒီး အဝဲဟ့ၣ်လီၤတဖျၢၣ် မ့ၢ်လၢပသ့ၣ်ညါစပီလဲန့ၣ်အိၣ်ခံဖျၢၣ်မး အတဖျၢၣ်ဒုး ပတဲ အတဲဝဲတလၢတအိၣ်ဘၣ်ဒီးတဖျၢၣ်ဒုး နမ့ၢ်မၤဒုး ဒါခဲမ့ၢ်ကၠိခဲအတလံၤတပျၢ်စ့လီၤ ဟ့ၣ်ခံဖျၢၣ်လၢဒၣ် တနၤယတလိၣ်လ့တၢ်နီတမံၤဘၣ်အံၤ အဝဲ ဖဲန့ၣ်အီၤယိၤဒီးကနၣ်ကနၣ်ဟ့ၣ်လီၤခံဖျၢၣ် အဝဲဟဲက့ၤလီၤ လဲၤဘၣ်တဲဖုတြီအီၣ်လံဘျီညါတဲ အကလ့ဒၣ်ခဲမုၢ်နၤအစပီလဲတအိၣ်လၢၤဘၣ်ဒီး ပဟဲက့ၤထီၣ်လၢမုၢ်နၤ ပကိးကၠိ ပထိ ဒီးမံၤတ ခဲအံၤဒုးတဘၣ်ဂီၢ်တဘၣ်လၢ ပက့ၤကွၢ်မၤလၢထါယဲနီၤ တဲတလိၣ်ဘၣ်က့ၤဟီ နကလ့ဝဲလၢကီၤလၤဝါ အထံပူၤကီၤလၤဝါပှဲၤပှဲၤဒီး ပဘၣ်ကူၣ်တၢ်ရဲၣ်တၢ်ဘၣ်သူခိၣ်နူာ် ဘၣ်တူၢ်ဆါခီၣ်ဆါသးထဲန့ၣ်ညါ လၢခံဒီးတဆီတဆီဒီးအဝဲ မၤထံဆၢကီၢ်ဆၢဝံၤန့ၣ် အဝဲလၢတၢ်လိၣ်ဖီခိၣ်ဒီး တၢ်မၢလီၤကဲထီၣ်ဝဲ သုးဒ့သၢ သုးဒ့ခိၣ်ခံတသီ အဝဲဖီၣ်ဒီးသုးဒ့သၢ သုးဒ့ခိၣ်ခံ ဒီးလၢခံတဆီဘၣ်တဆီန့ၣ် ဖဲန့ၣ်အခါန့ၣ် တၢ်ကီတၢ်ခဲအါဒိၣ်မးလၢပကဆှၢ ပဘၣ်ကီဘၣ်ခဲဆူ မဲၢ်လးပူၤ မဲၢ်ရၤမိၢ်န့ၣ်ဒီး ဖုဘီ ပကထံၣ်ပှၤဟဲလီၤဒီဒူၣ်ဒီထၢဒီး အဃုတၢ်လီၢ်ဖဲအံၤ, အဃုတၢ်လီၢ်ဖဲဒီး အဝဲ ဒုးအိၣ်ထီၣ်ဝဲဒဲကဝီၤဖဲအံၤ, ဖဲန့ၣ်ဒီးထံၣ်ဝဲဒၣ်ကြၢးကတၢၢ် ထံဖိမံၤန့ၣ်ကဘၣ်ဖီၣ်ဒဲကဝီၤဘံၣ်ဘၢခိၣ်ဒီးဝဲ ဟံးထီၣ်ဖီၣ်ထီၣ်ဒဲကဝီၤဘံၣ်ဘၢခိၣ်ဖဲန့ၣ်, ဒီး မၤဝဲစ့ၢ်ကီးဒီးလၢခံဂၤဝီခါအံၤဆီတလဲက့ၤဘံၣ်ဘၢခိၣ်, ဒီးအဝဲန့ၣ် ယကွၢ်လၢ အတၢ်ဖံးတၢ်မၤဒီးတၢ်အိၣ်သးဖီခိၣ်န့ၣ် လၢ ဂီၤသးခိၣ်ကျၢၢ် သုးခိၣ်နၢၤဒါဟီၣ်ဃ့ထီၣ်, ဒီး ပဆှၢထီၣ်ဝဲဆူ ဂီၤသးဝဲၤလီၢ်ခိၣ်သ့ၣ်, ဒီးအဝဲဟံးထီၣ်ဖီၣ်ထီၣ်က့ၤမူဒါလၢ ဝဲၤလီၢ်ခိၣ်, သုးဂီၤခိၣ်မး, သုးဂီၤခိၣ်, ဒီးတဆီဘၣ်ဆီထီၣ်ဆူ သုးခိၣ်ကျၢၢ်ခံ, ဒီးတုၤလၢကတီၢ်န့ၣ်တုၤဝဲဒၣ်လၢ သုးခိၣ်ကျၢၢ် ဂီၤသးခိၣ်ကျၢၢ်ပတြီၢ်န့ၣ်လီၤ. အဃိန့ၣ် အဂ့ၢ်အကျိၤဒုး ပမ့ၢ်ဘၣ်တဲဒုးအါမး, နပကတဲလၢအဖုၣ်လၢအလၢပှဲၤတဆံတက့ၢ်ဒ်န့ၣ်လီၤ. ပမ့ၢ်ဘၣ်တဲလၢာ်န့ၣ် အဝဲဒၣ်ယါန့ၣ် ပမၤသကိးတၢ်န့ၣ် ပမံသကိးလၢသ့ၣ်တထူၣ်ခီၣ်ထံး, ပမံသကိးလၢဝၣ်တထူၣ်ခီၣ်ထံး, ပလဲၤကွၢ်မဲာ်ကွၢ်ကျိဒီးဆှီန့ၣ် ဖဲန့ၣ်အခါန့ၣ် ဒုၣ်ဒါအိၣ်ဘၣ်လဲၤလၢမုၢ်ထံမုၢ်နၤလီၤ. ဖဲပလဲၤမံအလီၢ်န့ၣ် တၢ်မၤသးန့ၣ် ပကိးန့ၢ်တၢ်လီၢ်မံလီၤ. ပှၤလၢအပိာ်ပခံန့ၣ်သ့ၣ်ညါဝဲလီၤ. ပက့ၤဃိတၢ်ဖိညီ, ပတလဲၤထံၣ်လိာ်သးလၢပှၤဃိတၢ်ဖိညီအလီၢ် ဖဲလဲၣ်န့ၣ် ဝဲသ့ၣ်ညါ, ပလိထီၣ်ညၣ်ဃ့ ညၣ်ဃ့လီၤကျၢၤ, ပတဲလဲၤထံၣ်လိာ်သးလၢညၣ်ဃ့လီၤကျၢၤ, မ့မ့ၢ်အဝဲဒၣ်ယါန့ၣ် ပနၢ်ပၢၢ်လိာ်သးလၢခဲလၢာ်ခဲဆ့ လၢပကိးတၢ်ဒ်န့ၣ်တဖၣ် ဘၣ်မနုၤပမ့ၢ်ကိးဖျါဖျါန့ၣ် ဒုၣ်ဒါသ့ၣ်ညါန့ၣ်ဝဲမး, ပတဲကဲ တနံၤညါပကထံၣ်လိာ်သးလၢ ဃိတၢ်ဖိညီအလီၢ်, ပှၤသုးဖိန့ၣ်သ့ၣ်ညါခဲလၢာ်လီၤ. ဖုတြီလၢထံဖိမံၤဒုးဃိတၢ်ဖိညီန့ၣ်လီၤ. မ့ၢ်တဲလၢ မၤလၢညၣ်ဃ့လီၤကျၢၤန့ၣ် ပလိထီၣ်ညၣ်ဃ့န့ၣ် ညၣ်ဃ့လီၤကျၢၤဝဲလဲၣ်န့ၣ်, အဃိန့ၣ် ပတဲလၢ ပမံဒ်သိး ပအီၣ်ဒ်သိး ပလဲၤဒ်သိး, ဒီး အဝဲဒၣ်မ့ၢ်ပှၤတဂၤလၢအမၤတၢ်လီၤ. ဂ့ၤကတၢၢ်လီၤ. အဃိန့ၣ် ယကတဲပာ်ပှဲၤလၢခံန့ၣ် ယအဲၣ်ဒိးဟ့ၣ်ဝဲဒၣ် မးကဲး ပယီၤဖိဒီး တၢ်ပာ်ပနီၣ်မး သၢခါ, တၢတခါန့ၣ် အဝဲဒၣ်မ့ၢ်ပှၤလၢအအဲၣ်ထံအဲၣ်ကီၢ်ပှၤကလုာ်, တမ့ၢ်ပှၤလၢအဃုအဘျုးဘၣ်, တနၢ်ဟူဖါတံၢ်ပိာ်မံၤမိၢ်ဆါပနၢ်နီတဘျီဘၣ်, ကိၢ်ကူမၤကၤအီၣ်တၢ်မတၤတအိၣ်နီတဘျီဘၣ်, အီၣ်ဘၣ်မ့ၢ်ဂ့ၤ, သးဝံၣ်မ့ၢ်ဂ့ၤန့ၣ် အဝဲမၤလၢထံကီၢ်ပှၤကလုာ် တုၤလၢခဲလီၤ. ဒီးခံခါတခါန့ၣ် မ့ၢ်ပှၤလၢအအိၣ်ဒီး တၢ်သးစံးပတုာ် တၢ်ဟ့ၣ်လီၤသး လၢတၢ်ဖံးတၢ်မၤအဂီၢ် တဆိကမိၣ်တၢ်ဂၤဘၣ်, ဆိးက့နါတချုးန့ၣ် ယဟဲအိၣ်ကီဂ့ၤ, အဝဲမ့ၢ်လဲၤအိၣ်သကိး မ့ၢ်ဟဲက့ၤန့ၣ်လဲၤအိၣ်သကိးယၤမး, အါတက့ၢ်တဲဒၣ်ဝဲ တၢ်ကဘၣ်မၤဒ်န့ၣ် တၢ်ကဘၣ်လဲၤအိၣ်ကီဖုဘီန့ၣ် တၢ်ကဘၣ်တဲဒၣ်န့ၣ် တၢ်ကဘၣ်ရဲၣ်တဲလဲၤပိာ်သးခံဒၢဒၣ် နယၤတၢ်ကၢၣ်တၢ်လဲၤဘၣ်ဘျီတၢ် ဒီးနမၤဘၣ်ကညီန့ၣ်န့ၣ် ဒီးလဲၤဒီးတဲနီၢ်ကီၢ်မၤနီၢ်ကီၢ်ဝဲ ဆူၣ်ဆါနာ်က့ထဲလဲၣ်ထဲလဲၣ်န့ၣ် ကတဲလၢဘျါမၤတပ့ၢ်လၢၤဘၣ်န့ၣ် လၢယနၢ်ဟူဒုးတတဲနီတဘျီ မ့ၢ်လၢပှၤဂၤနၢ်ဟူ ကတဲဝဲသ့ၣ်သ့ၣ်, လၢယဆိကမိၣ်တတဲဘၣ် ဘၣ်မနုၤအဃိလံတနီၤတဲယၤ သးတဲအီၤ သးပှၢ်လံ မၤလၢတဂ့ၤ တၢ်မၤတၢ်တကနၣ်သးကလုၢ်ဘၣ်န့ၣ် အဖိတလံၤတနီၤတဲန့ၣ်မး, နာ်က့ဒ်လဲၣ်ဂ့ၤန့ၣ် အဝဲန့ၣ်ယတဲ ယပာ်ပနီၣ်သုလၢပှၤလၢ အသးအိၣ်တၢ်မၤ လၢတၢ်ဖံးတၢ်မၤအဂီၢ်လီၤ. ဒီးသၢထံၣ်တထံၣ်န့ၣ် မ့ၢ်ပှၤတဂၤလၢရ့တံၤရ့သကိးသ့ လၢတၢ်အိၣ်တၢ်ဆိးတၢ်ဖံးတၢ်မၤအပူၤ အတံၤသကိးအါမး, ပတုၤလၢခိရံယါ လၢကီၤလၤဝါ လၢဖုခီၣ် တရူးပှၤဟဲ ဒီဒူၣ်ဒီထၢ, ပမ့ၢ်ဘၣ်ထၢဂၤစရီန့ၣ် ပှၤလၢအဟဲအီၣ်ဘၣ်မ့ၤလၢ ဖါတံၢ်ပိာ်မံၤအဒၢ ယဆိကမိၣ်တစှၤန့ၣ် ပှၤလၢအကလါ လၢယါလၢပှၤမတၤ, အဝဲတၢ်အိၣ်မ့ၢ်ဂ့ၤ တအိၣ်မ့ၢ် မ့ၢ်ထံၣ်တူၢ်တမှံၤန့ၣ်ဒီး မၤဝဲဒၣ်ဂ့ၤကတၢၢ်, ဒီးတံၤသကိးပှၤလၢအအဲၣ်အီၤအါမးန့ၣ်လီၤ. ဒီးလၢခံတခါန့ၣ် ပတဲလၢဟံၣ်ဖိဃီဖိ အဟံၣ်ခိၣ်မုၣ်နာ်က့န့ၣ်ဒီး ပှၤနီၢ်ဒီတဲယၤ, ဒီးတၢ်မိၢ်ပသံတၢ်မ့ၢ်ဒီးဖီထီၣ်မ့ၤပပီမံၤဒီး ပှၤဟဲအီၣ်လၢကၠီဒီး လၢဖီထီၣ်တီၢ်ပၢ, အိၣ်ဒီးပသ့ၣ်ညါဘၣ်လၢအဝဲ လၢဖိဝါတၢ်ဖံး အဖိအဝါတၢ်ဖံးတၢ်မၤအဖီခိၣ် အဝဲတပာ်ကၢၣ်ပာ်ကျိသးတပာ် အ့မ့ၢ်ဖိပှၤသးတူၢ်လိာ်စူၣ်တူၢ်လိာ်တမှံၤ, ဘၣ်ဘျီဒုးတဲဝဲကဲ ပိာ်မုၣ်ဧၢ နကဲသုးခိၣ် ဃုနပျဲၢ်လၢပှၤဂၤနမၤထဲယၤရၤယမၤပံာ်လၢယဘၣ်, ဒီးဖဲအပူၤဒ်ဒီး ပှၤမၢလီၤပှၤလၢ ဘၣ်လဲၤလီၤဆူလၢ်ဃီ အဝဲဆဲကသံၣ်ဖးဒိၣ်ဘဲလီၤ, ဒီးကပှၤလဲၤယၤတဲမၤပ့ၤမၤခဲမုၢ်ဆ့ၣ်, ဒီးမၤတၢ်ဒီးတၢ်ဒိၣ်ဒိၣ်ဒ်ဒီး နကၠီၤဒီးကသံၣ်ဖးဒိၣ်လၢနလဲၤလီၤလၢယၤန့ၣ်, လဲၤကၠီၤဒီးကသံၣ်ဖးဒိၣ်လၢ အတဲမ့ၢ်ဖိလူမိၢ်တဲလၢယၤန့ၣ်ဒ်လဲၣ်, အဃိန့ၣ်ဒီးပကွၢ်က့ၤ အဝဲဒၣ်အဖိမါန့ၣ် မ့ၢ်ပှၤလၢအဖိမံလိာ်သး နၢ်ပၢၢ်လိာ်သးလၢတၢ်ဖံးတၢ်မၤအူဒ်လဲၣ်ဒ်လဲၣ်ဂ့ၤဒီး ဆၢကတီၢ်ခဲအံၤ ပတဲတ့ၢ်မးလၢ အဝဲတၢ်သးဆူၣ် အတၢ်သးအိၣ်အမူဒါလၢပှဲၤလံ, အိၣ်တ့ၢ်က့ၤဝဲဒၣ် အမါဒီးဖိ နွံဂၤ, နွံဂၤမ့ၢ်ယဲၢ်ဂၤလဲၣ်, ဒီးပဆၢဂ့ၤဆၢဝါက့ၤအီၤ လၢပအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ, ဒီးပသူၣ်မံသးမုာ်လၢ ပၢ်တဂၤတၢ်ဖံးတၢ်မၤအဃိဒီး အဝဲသ့ၣ်ကဒီဘၣ်တ့ၢ် တၢ်သူၣ်မံသးမုာ်တၢ်လၤတၢ်ကပီၤန့ၣ် ဆၢဂ့ၤဆၢဝါ ဘၣ်က့ၤဟံၣ်ဖိဃီဖိလၢအိၣ်ဒီးတ့ၢ်သ့ၣ်တဖၣ်, ဒီးအါန့ၣ်န့ၣ် တလါဒ်ခရံာ်အိၣ်ထဲအလါ, ကဲသိးန့ၣ် အဝဲသ့ၣ်လၢတၢ်သူၣ်ခုသးခု, တၢ်အိၣ်ကူၣ်အိၣ်ကွဲ တၢ်သူၣ်ဖှံသးညီန့ၣ်, မ့ၢ်ယတၢ်ကတိၤ ဘၣ်ဃး ဝဲသးဖိကျၢၢ်ပတြီအဂ့ၢ် စှၤဖျၢၣ် တဒၢတပှဲၤဘၣ်. တၢ်လၢပကဲထီၣ်ပှၤကညီအံၤ ပလီၤတူာ်လီၤကာ်လၢတၢ်မၤနီၣ်မၤဃါအဃိ မ့ၢ်ကွဲနီၣ်ကွဲဃါခဲလၢာ်န့ၣ် ပအိၣ်ဒီဒူၣ်လီၤ. ပတဲအီၤဘၣ်ထဲန့ၣ် ပတဲအီၤသ့ထဲန့ၣ် ပတဲအီၤလၢတၢ်ဆၢကတီၢ်ပအိၣ်ကဲဒီး စံးဘျုးဘၣ်က့ၤ ပှၤကိးဂၤဒဲးန့ၣ်လီၤ. ဒီးလၢတၢ်အဝဲဒၣ်တၢ်ဖံးတၢ်မၤအလီၢ်အလၤ ဟဲထီၣ်ဝဲတဆီတဆီဒီး ပှၤလၢအိၣ်ဒံးတဂၤဒီးကတဲဝဲန့ၣ်လီၤ. တၢ်ဘျုးကိးဂၤဒဲးလီၤ. အဝဲအံၤနီၤ ပဟဲကွၢ်ဝဲဒၣ်နီၤ ပှၤမၤန့ၢ်ဝဲဒၣ် ပဖုနီၤ သုးခိၣ်ကျၢၢ်ခံ KNDO သုးခိၣ်ကျၢၢ်ခံ သုးခိၣ်မံအနီၢ်အဂီၢ်နီၤ ပှၤမၤဝဲဒၣ်လၢမုၢ်လီၤခီလီၤ ဟဲတုၤဒီးဝဲသ့ၣ်တဖၣ် ဟ့ၣ်လီၤသးဒီးမၤသကိးဝဲဒၣ်လၢမုၢ်လီၤခီ ဟဲကၠီယၤ ပသ့ၣ်ညါတၢ်အဂ့ၢ်တအိၣ်ဘၣ်, က့ၤကၠီက့ၤ ဒီးသုအမံၤလၢသရၣ်, အမံၤလၢမုၢ်ဟါလီၤန့ၣ် အီလံ, အီလၢခဲမုၢ်နၤက့ၤ